ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ် အိၣ်ဒီးအတၢ်သဘျ့ အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ အဝဲန့ၣ် ဒုးသ့ၣ်ညါဘၣ်တၢ်က့ၤ ကီၢ်သူလ့ၤအထံဖိကီၢ်ဖိ ဒီးကီၢ်သူလ့ၤအသုးမုၢ်ဒိၣ် ဒီးကီၢ်သူလ့ၤအပှၤမၤသကိးတၢ်ဖိကိးဂၤဒဲး လၢတၢ်ဂ့ၢ်တၢ်ကျိၤ ဘၣ်ဃးဒီး တၢ်လဲၤကျဲခါဆူညါ ဘၣ်ဃးဒီးတၢ်ဆီလီၤပာ်လီၤအက့ၢ်အဂီၤ တဆံးတက့ၢ် ဒီးတချုးလၢယလဲၤလၢတၢ်ကစီၣ် ဒီးတၢ်ဂ့ၢ်တၢ်ကျိၤဒံးဘၣ်ခီန့ၣ်ဒီး အဝဲန့ၣ် အဆိန့ၣ် ယဘၣ်သးတဲလၢ ယူးယီၣ်ပာ်ကဲဘၣ်ယခိၣ်ယနၢ်ကိးဂၤဒဲး KTLA အသုးခိၣ်ကျၢၢ်, အဝဲန့ၣ် KTLA အကိတိာ်ခိၣ်ကျၢၢ်, KTLA အတၢ်ဒီသဒၢဝဲၤကျိၤခိၣ်ကျၢၢ်, ဒီး အဝဲန့ၣ် ကတီၤထီၣ်က့ၤကီၢ်သူလ့ၤ အပှၤဘၢၣ်လီၢ်ဆ့ၣ်နီၤ ဒီးခိၣ်နၢ်လၢတၢ်ဖီလာ်, ဒီးသုးမုၢ်သံၣ်ဘိခဲလၢာ် ယူးယီၣ်ပာ်ကဲဘၣ်သုကိးဂၤဒဲးလီၤ. ဒီးတချုးလၢယလဲၤလၢတၢ်ကစီၣ်ဒံးဘၣ်ဒီး အဝဲန့ၣ်ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီထံလီၢ်ကီကီၢ်ဒီးအဲၣ်အပှၤကလုာ်, ဒီးပှၤလၢအဒိကနၣ်တၢ်လၢကလံၤကျါ ဒီးကွၢ်တၢ်လၢကလံၤကျါသ့ၣ်တဖၣ်လၢ ကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ယတၢ်ကစီၣ်လၢ ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့ အ YouTube channel အံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယကတဲခီန့ၣ်န့ၣ် ခဲခဲအံၤန့ၣ် အဝဲ ခီဖျိလၢပသုးမုၢ်သံၣ်ဘိအါထီၣ်, ခီဖျိလၢပသုးမုၢ်သံၣ်ဘိအါထီၣ်, တၢ်ဆီလီၤပာ်လီၤ အဝဲၤကျိၤဝဲၤဒ့အါထီၣ်အဃိန့ၣ်န့ၣ် ယအဲၣ်ဒိးဆီတခူထီၣ်ဝဲဒၣ် အဝဲန့ၣ် ကီၢ်သူလ့ၤအထံဖိကီၢ်ဖိဒ်အံၤ, တတၢန့ၣ်ဘၣ်ဃးဒီး ယဘၣ်သးဆီတခူဒီးဘၣ်ဃးဒီး KTLA Youth ကီၢ်သူလ့ၤ Youth ကီၢ်သူလ့ၤသးစၢ် အဝဲန့ၣ် လၢကအိၣ်ကတဲာ်ကတီၤသးလၢအခီပညီဃီန့ၣ် ကျိၣ်ဖိစ့ဖိ တသ့ဖဲအသ့, တဂၤတပီၢ် မ့တမ့ၢ်တဂၤ 20 30 မ့တမ့ၢ်တဂၤ 30 40 40 50 အၢန့ၣ် ခံခါတခါခီန့ၣ် အဝဲန့ၣ် ကီၢ်သူလ့ၤပိာ်မုၣ်ကရၢ, ကီၢ်သူလ့ၤမိၢ်ပိာ်မုၣ်ကရၢ, KTLA မိၢ်ပိာ်မုၣ်ကရၢ, ဒီးမ့တမ့ၢ် KTLA ဘၣ်နာ်က့ဒီး ကီၢ်သူလ့ၤ, ကီၢ်သူလ့ၤစံးတၢ်န့ၣ် အခီပညီခီန့ၣ် ပာ်ခဲလၢာ်လီၤ. ကီၢ်သူလ့ၤပိာ်မုၣ်ကရၢ အိၣ်ကတဲာ်ကတီၤသးလၢ ဘူၣ်ဖိစ့ဖိ တၢ်တိစၢၤမၤစၢၤ တၢ်ဆီၣ်ထွဲမၤစၢၤ တသ့ဖဲအသ့, တဂၤတပီၢ်သ့, တဂၤ 20 30 တဂၤ 40 50 သ့, မ့တမ့ၢ်ဘၣ်ခီန့ၣ် ကီၢ်သူလ့ၤဖိကိးဂၤဒဲး ဟံၣ်တဖျၢၣ်တပီၢ်သ့, အိၣ်ကတဲာ်ကတီၤသး ဘၣ်မနုၤဃိလဲၣ် ခဲခဲအံၤန့ၣ် ပလိၣ်ဘၣ်ဝဲဒၣ်သုးမုၢ်သံၣ်ဘိအနီၣ်ဂံၢ်အါထီၣ် ဒီးဘၣ်တၢ်ကရၢကရိ ဒီးဘၣ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးဟူးဂဲၤအဖၢမုၢ်လီၤ. လၢတၢ်န့ၣ်အဃိဒီး ပဝဲဒၣ်ဒ်ပမ့ၢ်ကီၢ်သူလ့ၤဖိ ပဘၣ်ထွဲလိာ်သး ကီၢ်သူလ့ၤထံဖိကီၢ်ဖိန့ၣ် ပကအိၣ်ကတဲာ်ကတီၤသးလၢ အခီပညီတၢ်ဆီၣ်ထီၣ်ဝဲဒၣ် သုးမုၢ်သံၣ်ဘိ လၢတၢ်ဆီၣ်ထီၣ်ဝဲဒၣ်အဝဲၤကျိၤဝဲၤဒ့သ့ၣ်တဖၣ် ဒ်သိးဒီးပကမၤန့ၢ်က့ၤပထံပကီၢ်, ဒီးအဂၤတခါခီန့ၣ် လၢအပူၤကွံာ်န့ၣ် ယပာ်ဖျါထီၣ်တဘျီလၢ အခီပညီခီန့ၣ် ယအိးဒီးတၢ်မၤစၢၤတခါလၢ အဝဲန့ၣ် state တဘ့ၣ်ဒီးတၢ်စုဖီခီဖီတခါန့ၣ်န့ၣ် အခီပညီခီန့ၣ် ခဲခဲအံၤန့ၣ် ယဟဲအိးဒီးကဒါ ယဟဲဆီတခူထီၣ်လၢ အခီပညီခီ နီၢ်တဂၤစ့တပီၢ်သ့, အဝဲန့ၣ်ဟံၣ်တဖျၢၣ်စ့တပီၢ်သ့, နီၢ်တဂၤ 20 30 သ့, ဒီးခဲခဲအံၤန့ၣ် မ့ၢ်အိၣ်ကတဲာ်ကတီၤသးလၢကီၢ်စဲၣ်တဘ့ၣ် အဝဲန့ၣ်တၢ်စုဖီခီဖီတခါနာ်က့သ့, ကီၢ်စဲၣ်တဘ့ၣ်တၢ်စုဖီခီဖီတခါခီန့ၣ်ဒီး အဝဲန့ၣ်ပမ့ၢ်ဘၣ်ကွၢ်န့ၣ် မ့ၢ်န့ၢ်ဒၣ်ကယဲၢ်ထဲဒၣ်ကီၢ်စဲၣ်တဘ့ၣ် တၢ်စုဖီခီဖီတခါန့ၣ် အဝဲန့ၣ် ကီၢ်အမဲရကၤကီၢ်စဲၣ်အိၣ်ဝဲဒၣ်အဘ့ၣ် 50 န့ၣ် န့ၢ်တၢ်စုဖီခီဖီခီလီလီ, ပတဲမးလၢခီလီလီ အခါ 50 လံ အခိၣ် 50 လံ. တၢ်တခါဝဲန့ၣ်ခီန့ၣ် အဝဲန့ၣ်လၢအပူၤကွံာ်န့ၣ် ယတကိးဖျါဒီးပှၤမံၤပှၤသၣ်ဘၣ်. တၢ်တခါန့ၣ်ခီန့ၣ် အဝဲန့ၣ်န့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပသုးခိၣ်ကျၢၢ်အနီၢ်ကစၢ်ဒၣ်ဝဲ အဝဲန့ၣ် KTLA သုးခိၣ်ကျၢၢ် သုးခိၣ်နၢၤဒါအနီၢ်ကစၢ်ဒၣ်ဝဲ မၢဝဲဒၣ်ယရၤလီၤစၢ်ကွၢ်လၢအဝဲန့ၣ် ဃ့ထီၣ်တၢ်မၤစၢၤလၢကီၢ်စဲၣ်တဘ့ၣ် အဝဲန့ၣ်တၢ်စုဖီခီဖီတခါန့ၣ် အဝဲအခီပညီ မ့ၢ်န့ၢ်ဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါဖဲန့ၣ်တခါစ့ၢ်ကီး လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲပာ်ဖျါထီၣ်ကဒီးလၢအခီပညီန့ၣ် မ့ၢ်သးအိၣ်လၢကီၢ်စဲၣ်တဘ့ၣ် တၢ်စုဖီခီဖီတခါနာ်က့သ့လီၤ. အဝဲန့ၣ်ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ သုးခိၣ်ကျၢၢ်အနီၢ်ကစၢ်ဒၣ်ဝဲလိၤလိၤလီၤ. အဝဲန့ၣ်သုမ့ၢ်တနာ်ဘၣ် သုဆဲးသုကွၢ်လၢအကစၢ်ဒၣ်ဝဲသ့န့ၣ်လီၤ. အါန့ၢ်ဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် ခဲခဲအံၤန့ၣ် ပ သုးမုၢ်သံၣ်ဘိန့ၣ် အါထီၣ်ကွ့ၢ်ကွ့ၢ်လီၤ အါထီၣ်ကွ့ၢ်ကွ့ၢ်လီၤအဃိန့ၣ် လိၣ်ဘၣ်ဝဲဒၣ် အဝဲန့ၣ်အခီပညီ သ့ကူလံာ်ဝါကူလၢ်လၢတၢ် အဝဲန့ၣ် တၢ်ဖံးတၢ်မၤအဂီၢ်န့ၣ်လီၤ. ဒီးတၢ်ခံခါတခါခီန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် လီၤဆီဆီဒီးတၢ်သိၣ်ဒူသ့ၣ်တဖၣ်လၢအဝဲန့ၣ် ဘၣ်ဒိဘၣ်ထံးလၢတၢ်ဖံးတၢ်မၤပူၤ လၢအခီပညီန့ၣ် လၢတၢ်မဲာ်ညါ အတၢ်လဲၤတၢ်က့ၤ တၢ်ဟူးတၢ်ဂဲၤလၢတၢ်မဲာ်ညါ တၢ်ဘၣ်ဒိဘၣ်ထံးန့ၣ်န့ၣ် တနီၤနီၤန့ၣ် ဘၣ်ဒိဘၣ်ထံးလၢအစုအိၣ်အခီၣ်အိၣ် တနီၤနီၤန့ၣ် ဘၣ်ဒိဘၣ်ထံးလၢ အဝဲန့ၣ် အခီပညီ တခါဂ့ၤတခါဂ့ၤမး အဃိန့ၣ်န့ၣ် ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါက့ၤသုဒ်အံၤ, အဝဲန့ၣ်န့ၣ် သုအိၣ်ဒီးသုခိၣ်သုနၢ်လၢထံလီၢ်ကီၢ်ပူၤတကပၤ တနီၤနီၤန့ၣ် လဲၤဖှဲးသး, တနီၤနီၤန့ၣ် အခီပညီ အဝဲန့ၣ်ဘၣ်ဒိဘၣ်ထံးဝံၤဟဲက့ၤ အဝဲန့ၣ်အိၣ်ခိးဘျါက့ၤ အစုအခီၣ် ဒ်သိးကဘျါသးလၢ အဝဲန့ၣ်လၢအဟံၣ်အဃီ, ဆၢကတီၢ်ဘၣ်လၢကဘၣ်လဲၤဒီးပၠးက့ၤအသးလံနာ်က့ဒီး အဝဲန့ၣ် တဒိးန့ၢ်ဘၣ်တၢ်စံးဆၢဘၣ်, တဒိးန့ၢ်ဘၣ်တၢ်သမံသမိးတၢ်သံကွၢ်သံဒိးဘၣ်အဃိဒီး ကဘၣ်လဲၤအခါဖဲလဲၣ် ဒီးတနီၤနီၤဃီဒီး အဝဲန့ၣ် စုဆါခီၣ်ဆါ ကဲထီၣ်က့ၤတၢ်ကိၢ်တၢ်ဂီၤလၢပှၤဝဲန့ၣ် ပှၤတူၢ်ဘၣ်ခီၣ်ဘၣ်တၢ်အဂီၢ်သ့ၣ်အိၣ်က့ၤမး, လၢတၢ်န့ၣ်အဃိဒီး ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါသုဒီးဟ့ၣ်ကူၣ်ဟ့ၣ်ဖးသုဒ်အံၤ သုမ့ၢ် အဝဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ခီပညီန့ၣ် သုလဲၤတၢ်ဆါဟံၣ်တဘျီဝံၤလံ သုဟဲက့ၤဒီးသုမုၢ်နံၤမုၢ်သီလၢကသံၣ်သရၣ်ပာ်ပနီၣ်လၢသုကဘၣ်လဲၤဒီးပၠးသး, ဒီးမ့ၢ်တုၤလံဒီးအဝဲန့ၣ် သု တၢ်သံကွၢ်သံဒိးမ့ၢ်တဟဲလီၤဘၣ်ဒီး သုမ့ၢ်တလဲၤဒီးပၠးဘၣ်က့ၤသုသးဘၣ်န့ၣ် အဝဲန့ၣ် ဒုးသ့ၣ်နီၣ်ထီၣ်က့ၤသုခိၣ်သုနၢ်လၢအံးထွဲကွၢ်ထွဲသုန့ၣ် ဒုးသ့ၣ်နီၣ်ထီၣ်ဒၣ်က့ၤ ဆဲးကျၢဆဲးကျိးဒၣ်က့ၤ, ဒီးအဝဲန့ၣ်မ့ၢ်တဟ့ၣ်သုတၢ်စံးဆၢနီတမံၤမံၤဘၣ်ခီန့ၣ်ဒီး အခီပညီခီ အဝဲန့ၣ် ပသ့ၣ်ညါလၢအခီပညီခီ အဝဲမ့ၢ်တဘၣ်သးကနၣ်ဃုာ် နသုဘၣ်ခီ မ့တမ့ၢ်ဘၣ်ခီတချုးဘၣ်ခီ, ဒီးအခီပညီခီန့ၣ် မ့ၢ်ဟ့ၣ်သုတၢ်စံးဆၢလံလၢပကလဲၤန့ၣ် ပကျိၣ်ပစ့တအိၣ်ဘၣ်မနုၤမတၤခီန့ၣ်ဒီး အဝဲန့ၣ် ဒုးသ့ၣ်ညါထီၣ်ဆူပအိၣ်အံၤသ့လီၤ. ဒုးသ့ၣ်ညါထီၣ်ဆူပအိၣ်ဒီး ပဝဲနာ်က့ပကဆှၢထီၣ်ဆူတၢ်ဖီခိၣ်တပတီၢ်ကဒီး တၢ်လၢယအဲၣ်ဒိးတဲဝဲ လိၣ်သူၣ်ဆံးသးဆံး သူၣ်ဘၣ်ဒိသးဘၣ်ဒိဒီး သူၣ်ဟးဂီၤသးဟးဂီၤတဂ့ၤ ပခိၣ်ပနၢ်အိၣ်ဒံး ပခိၣ်ပနၢ်လၢအဝဲန့ၣ် အံးထွဲကွၢ်ထွဲပှၤ လၢကကဟုကယာ်ပှၤန့ၣ် အိၣ်ဒံးလီၤ သူၣ်ဆံးသးဆံးတဂ့ၤ အဝဲသ့ၣ် ပကတဲလဲၣ် အကျိၣ်အစ့မ့ၢ်တအိၣ်လၢစုပူၤခီၣ်ပူၤဘၣ်နာ်က့န့ၣ် အခီပညီန့ၣ် အပှၤကလုာ်လၢအလီၢ်ခံန့ၣ်အိၣ်ဒီဒူၣ်ဒံး, ပဘၣ်နၢ်ပၢၢ်အီၤဒ်န့ၣ် ပဘၣ်သ့ၣ်ညါအီၤဒ်န့ၣ် လၢတၢ်န့ၣ်အဃိဒီး သူၣ်ဆံးသးဆံးနီတဂၤတဂ့ၤ လဲၤဒ်သိးတၢ်မၤအကျိၤအကျဲသိး ဒုးသ့ၣ်ညါသုခိၣ်သုနၢ်, သုခိၣ်သုနၢ်ခီန့ၣ် ကဟ့ၣ်သုတၢ်စံးဆၢဒ်လဲၣ် ဒီးမ့တမ့ၢ်ဘၣ်ခီတဟ့ၣ်တၢ်နီတမံၤမံၤဘၣ်ခီ, ဝံၤအလီၢ်ခံမးဒီး အခီပညီသုမ့ၢ်အိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်သူၣ်အုးသးအုးသုတူၢ် အခီပညီတုၤဒၣ်လဲာ်လၢ တူၢ်တန့ၢ်ခီၣ်တကဲဘၣ်န့ၣ် အဝဲအခီပညီ ဆှၢထီၣ်တၢ်ဂ့ၢ်တၢ်ကျိၤလၢပအိၣ်အံၤဒီး ပကဒုးသ့ၣ်ညါထီၣ်က့ၤလၢခိၣ်နၢ်လၢတၢ်ဖီခိၣ်တပတီၢ်ဒီး ခိၣ်နၢ်လၢတၢ်ဖီခိၣ်ခီန့ၣ်ဒီး ကဃုဝဲကျဲလၢအဝဲန့ၣ်က ဒိးစၢၤမၤစၢၤသုန့ၣ် အဝဲန့ၣ် တသးပ့ၤနီၣ်သုဘၣ်. ဘၣ်မနုၤလဲၣ် ခဲခဲအံၤန့ၣ် ပနၢ်ဟူဘၣ်လၢအဝဲန့ၣ် ပသိၣ်ဒူတဂၤလၢအဝဲဘၣ်ဖှဲးအသးန့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤ အဝဲန့ၣ် ဟးထီၣ်လၢကလံၤကျါအဃိန့ၣ် ဒိးန့ၢ်ဘၣ်ဒၣ်က့ၤတၢ်ဒိးစၢၤမၤစၢၤ အဝဲန့ၣ်မ့ၢ်ဒၣ်တၢ်မၤကျဲ အဃိန့ၣ် ပသူၣ်ခုသးခု တၢ်ခံခါတခါ ဒီးခဲခဲအံၤန့ၣ် ဘၣ်ဃးဒီး တၢ်သူၣ်အါထီၣ်ဝဲဒၣ်သုးမုၢ်သံၣ်ဘိအဃိန့ၣ်န့ၣ် သုးမုၢ်သံၣ်ဘိနာ်က့ဒီးသူၣ်အါထီၣ်သးက့ၤ အဝဲန့ၣ် ထံဖိကီၢ်ဖိနီၣ်ဂံၢ်နာ်က့ဒီး အဝဲန့ၣ် ထၢဖှိၣ်ဝးဖှိၣ်သးက့ၤ ဘၣ်ဃးဒီး ID ခိၣ်ဂီၤနာ်က့ဒိသးက့ၤအဃိန့ၣ်န့ၣ် ပှၤလၢမ့ၢ်အဲၣ်ဒိးဒိတၢ်ဂီၤလၢလီၤဆီဆီဒီးတၢ်လၢ USA အဝဲန့ၣ် ကီၢ်စဲၣ်တဘ့ၣ်လၢ်လၢ်န့ၣ်န့ၣ် အဝဲန့ၣ် ယကပာ်လီၤဒီး အဝဲပှၤဒိတၢ်ဂီၤဖိ ဒီးအတၢ်ဂီၤမူ ဒီးအဝဲန့ၣ်အ phone နီၣ်ဂံၢ်ကဖျါဖဲ အဝဲအတၢ်စံးတၢ်ကတိၤပူၤန့ၣ် လၢတၢ်န့ၣ်အဃိဒီး အဝဲန့ၣ် မ့ၢ်ယတၢ်ဒုးသ့ၣ်ညါဘၣ်သုလီၤ. Hello ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲးမ့ၢ်နီၤ, လၢ state ကိးဘ့ၣ်ဒဲး ပှၤလၢမ့ၢ်သးအိၣ်မၤဝဲဒၣ် ကီၢ်သူလ့ၤ ID န့ၣ် ဆဲးကျၢဘၣ်လၢ phone နီၣ်ဂံၢ် 716-445-5528 သ့ဝဲဒၣ်န့ၣ်လီၤ. အဝဲမ့ၢ်တၢ်ဘိးဘၣ်သ့ၣ်ညါလီၤ. တမ့ၢ်တၢ်မၢဆူၣ်ဘၣ်, အဝဲပှၤလၢမ့ၢ်သးအိၣ်မၤန့ၣ် ဆဲးကျၢယၤသ့မ့ၢ်နီၤ, ဒီးဒုးသ့ၣ်ညါဘၣ်သုန့ၣ်လီၤ. ဒီးဆဲးကျၢလၢ Messenger န့ၣ်ကသ့ကဲလီၤမ့ၢ်နီၤ, တၢ်ဘျုးယွၤဆိၣ်ဂ့ၤ. P P R A Pra. အိ ဟဲလီၤလံ, ကွၢ်ဆိဒဲး. ဒီးအဂၤတခါခီန့ၣ်န့ၣ် ဘၣ်ဃးဒီး တၢ်ဆီလီၤပာ်လီၤဝဲဒၣ် သုးတြူၢ်, သုးက့, သုးရ့ၣ်, အဝဲန့ၣ် အက့ၢ်အဂီၤဒီးအမူအဒါ ဒီးခိၣ်နၢ်တဂၤဒီးတဂၤအမူအဒါ, အဝဲန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ယနၢ်ပၢၢ်လၢအဝဲန့ၣ် အခီပညီဃီန့ၣ် လၢပတၢ်ဖံးတၢ်မၤအဖီခိၣ်န့ၣ် တဘျီတခီၣ်န့ၣ်ဒီး အဝဲန့ၣ် တၢ်ဖံးတၢ်မၤန့ၣ် ပလဲၤမၤကမၣ်ဘၣ်လိာ်သးတၢ်ဒ်သိးဒီး အခီပညီဃီန့ၣ် မ့မ့ၢ်ဒ်သိးပှၤထူဘီဖိဒ်သိးန့ၣ် အဝဲန့ၣ် ကအိၣ်ဝဲဒၣ်ပှၤဃ့တၢ်မဲာ်ညါ ပှၤဃ့တၢ်သးကံၢ် ဒီးပှၤခိးတၢ်လီၢ်ခံ တဘျီတခီၣ်န့ၣ် ပှၤဃ့တၢ်မဲာ်ညါတဂၤန့ၣ် ဟဲက့ၤဃ့က့ၤဘၣ်လၢပှၤဃ့တၢ်သးကံၢ်တဂၤအလီၢ်, ပှၤဃ့တၢ်သးကံၢ်တဂၤန့ၣ်ဒီး အဝဲန့ၣ်ကဘၣ် အဝဲန့ၣ်ဟံးမူဒါလၢကဘၣ်ဆှၢတၢ်န့ၢ်တၢ်မဲာ်ညါအဘီဒီး အဝဲ တၢ်မဲာ်ညါဂၤဟဲက့ၤလီၤအိၣ်ဘၣ်က့ၤလၢတၢ်သးကံၢ်ဂၤအလီၢ်, တၢ်သးကံၢ်ဂၤလဲၤထီၣ်ဘၣ်က့ၤလၢတၢ်မဲာ်ညါဂၤအလီၢ် တၢ်အိၣ်သးန့ၣ် တဘျီတခီၣ်န့ၣ် ကဲထီၣ်သးကါန့ၣ်သ့အဃိန့ၣ်န့ၣ် ခဲခဲအံၤန့ၣ် ယနာ်လၢ တၢ်ဆီလီၤပာ်လီၤတခါအံၤန့ၣ် ယနာ်လၢအခီပညီခီန့ၣ် ယနၢ်ပၢၢ်လၢ ယကဘၣ်ရၤလီၤဒုးသ့ၣ်ညါဘၣ်ဝဲဒၣ်ပှၤလၢအတီခိၣ်ရိၣ်မဲသ့ၣ်တဖၣ်စ့ၢ်ကီး, ဘၣ်ဃးဒီးတၢ်ဆီလီၤပာ်လီၤဝဲဒၣ်သုးတြိၤ ဒီးသုးက့ ဒီးသုးရ့ၣ်သ့ၣ်တဖၣ်အက့ၢ်အဂီၤခီန့ၣ်န့ၣ် တၢ်လၢသုးတြိၤတတြိၤအဖီလာ်န့ၣ် အဝဲန့ၣ်သုးက့အိၣ်သ့ဝဲဒၣ်တဘျုးဘ့ၣ်ဒံးညါ ဒီးလၢသုးက့တဘ့ၣ်အဖီလာ်ခီန့ၣ်န့ၣ် သုးရ့ၣ်န့ၣ် အိၣ်သ့ဝဲဒၣ်အစှၤကတၢၢ်န့ၣ် သုးရ့ၣ်ဆူအဖီခိၣ်, ဒီး ဖဲယတဲသကိးဘၣ်က့ၤတၢ်ဒီး အဝဲန့ၣ်ပှၤဘၣ်မူဘၣ်ဒါတဂၤန့ၣ် အဝဲန့ၣ်ဒုးသ့ၣ်ညါယၤတဒူၣ်တဆံး အခီပညီန့ၣ် ဘၣ်ဃးဒီး တၢ်ဟူးတၢ်ဂဲၤတဂၤလၢအမူအဒါ သုးတြိၤခိၣ်တဂၤန့ၣ် အမူအဒါန့ၣ် အိၣ်ဝဲဒၣ် 15 ဘီ, အကမ့ၢ်မနုၤသ့ၣ်တဖၣ်လဲၣ်ခီဒီး ယကတဲပှဲၤဒၣ်ယသ့ၣ်ညါလီၤ. အဝဲယတသ့ၣ်ညါခဲလၢာ်ဘၣ် ခီဖျိလၢ ယတကဲသုးကဲသံၣ်ဘၣ် ယတသ့ၣ်ညါသုးအဝဲန့ၣ် အမူအဒါဘၣ်. အဝဲန့ၣ် တၢ်လၢယသ့ၣ်ညါသ့ၣ်တဖၣ်ခီဒီး ယကပာ်ဖျါထီၣ်ဒီးအခီပညီခီ လၢအလီၢ်မ့ၢ်အိၣ်လၢ ဘှါဘၣ်ဃးလိၤဒီးအခီပညီခီ ပကဆီဘၣ်ကျဲၤဘၣ်ဒီးသကိးဒၣ်က့ၤ သုးတြိၤခိၣ်တဂၤအမူအဒါန့ၣ် ကဘၣ်သ့ၣ်ညါဆီလီၤပာ်လီၤဝဲဒၣ် ဝဲၤဒၢး, ဝဲၤဒၢးခီန့ၣ် ဝဲၤဒၢးပူၤန့ၣ် ကလိၣ်မနုၤလဲၣ်, ကဘၣ်သ့ၣ်ညါဆီလီၤဝဲဒၣ်ဝဲၤလီၢ်, အဝဲန့ၣ်ဝဲၤလီၢ်ပူၤန့ၣ် ကလိၣ်ဘၣ်ဝဲဒၣ်မနုၤလဲၣ်, ကဘၣ်သ့ၣ်ညါဆီလီၤဝဲဒၣ်ကသံၣ်ဝဲၤဒ့, ကသံၣ်ကသီဝဲၤဒ့ တၢ်ကူစါယါဘျါအသနၢၣ်, ဒီးနီၢ်နဲၣ်ဖျါဝဲၤဒ့, နီၢ်နဲၣ်ဖျါဝဲၤဒ့ခီန့ၣ် ဘၣ်ဃးဒီး အဝဲန့ၣ်တၢ်ခူသူၣ်စဲးကတိၤတၢ် အဝဲန့ၣ်လၢကလံၤကျါသ့ၣ်တဖၣ်န့ၣ်, ဒီးဘၣ်ဃးဒီး ဒီးအဂၤတခါဃီန့ၣ် ဝံစီၤဒီဆှုဝဲၤဒ့, ဒီးအဂၤတခါဃီန့ၣ် ပ့ဆှါဝဲၤဒ့, ဒီးသုးတြိၤခိၣ်တဂၤ အမူအဒါအတၢ်ဘၣ်ထွဲလိာ်သးခီန့ၣ် ကဘၣ်ဖီၣ်လီၤစုဘိဘိဒီးအဝဲန့ၣ် ဒၢးယၤခိၣ်, ဒ်သိးဒီး စုစ့ၣ်ဒီးစုထွဲ ဒ်သိးဒီးပှၤနီၢ်ဒီမါဝၤအသိးန့ၣ် ကဘၣ်ဖီၣ်လီၤစုဘိဘိတံၢ်တံၢ်, အန့ၣ်သုးတြိၤခိၣ်တဂၤန့ၣ် အဝဲဒၣ် အမူအဒါန့ၣ် ကဘၣ်ဟူးဂဲၤဝဲဒၣ်သ့ၣ်တဖၣ်န့ၣ် ကဘၣ်သ့ၣ်ညါဆီလီၤပာ်လီၤဝဲဒၣ် အဝဲန့ၣ် ဝဲၤဒၢးဝဲၤလီၢ် ကသံၣ်ဝဲၤဒ့ နီၢ်နဲၣ်ဖျါဝဲၤဒ့ ဝံစီၤဒီဆှုဝဲၤဒ့ ပ့ဆှါဝဲၤဒ့, ဒီးကဘၣ်ဖီၣ်လီၤစုဘိဘိတံၢ်တံၢ်ဒီးဒၢးယၤခိၣ် ဒ်သိးစုစ့ၣ်ဒီးစုထွဲ ဒ်ပှၤနီၢ်ဒီမါဝၤအသိးဘိဘိတံၢ်တံၢ်န့ၣ်လီၤ. အန့ၣ် အဝဲန့ၣ်သုးတြိၤခိၣ်အမူအဒါ အိၣ်ဝဲဒၣ်ခဲလၢာ်ခဲဆ့န့ၣ် 15 ဘီ ယတသ့ၣ်ညါ 15 ဘီဘၣ် လၢအဂၤကရၢကအိၣ်ဒံး မ့မ့ၢ်လၢဒၢးယၤခိၣ်တဂၤခီန့ၣ် အမူအဒါအိၣ်ဝဲဒၣ်နွံဘီ တဲဝဲဒၣ် လၢယတဲသကိးဘၣ်က့ၤဒီးပှၤဘၣ်မူဘၣ်ဒါတဂၤန့ၣ် ဒၢးယၤခိၣ်အမူအဒါခီန့ၣ်န့ၣ် အဝဲကဘၣ်ဆီလီၤဝဲဒၣ် အဝဲန့ၣ်အသုးထံး ဒီးနီၢ်နဲၣ်ဖျါ, နီၢ်နဲၣ်ဖျါဝဲၤဒ့ ဒီးကဘၣ်ဒုးအိၣ်ထီၣ်ဝဲဒၣ်ဒုးယၤဟူးဂဲၤ, တၢ်ဒုးတၢ်ယၤန့ၣ် ကွၢ်ပာ်ဖဲလဲၣ်တတီၤလဲၣ် ကြၢး အဝဲန့ၣ်ကးထီၣ်ဆိဖဲလဲၣ်တခါလဲၣ် ကဘၣ်ရဲၣ်ကျဲၤအီၤဆံးလဲၣ် ဆံးယံာ်လဲၣ်ဒီးတၢ်လီၢ်တတီၤအံၤ အဝဲအခီပညီခီ ယကဘၣ်အိၣ်ကတဲာ်ကတီၤသး ဟံးတၢ်ဆၢကတီၢ်ဆံးယံာ်ဆံးမီၢ် အဝဲန့ၣ်ဘၣ်ဃးဒီး အဝဲန့ၣ် ဒုးယၤခိၣ်, ဒုးယၤခိၣ်အန့ၣ် ဒ်သုးတြိၤခိၣ်ကဘၣ်ဖီၣ်လီၤစုဘိဘိဒီးအီၤအသိးန့ၣ်ဒီး အဝဲန့ၣ်ဒုးယၤခိၣ်နာ်က့ ကဘၣ်ဖီၣ်လီၤစုဘိဘိတံၢ်တံၢ်ဒီးသုးတြိၤခိၣ် ဒ်စုစ့ၣ်ဒီးစုထွဲ ဒ်ပှၤနီၢ်ဒီမါဝၤအသိး ဘိဘိတံၢ်တံၢ်န့ၣ်လီၤ. အန့ၣ်န့ၣ် မ့ၢ်တမၤအီၤဒ်န့ၣ်ဘၣ်န့ၣ်န့ၣ် အခီပညီခီန့ၣ် တၢ်ဖံးတၢ်မၤတခါအံၤအက့ၢ်အဂီၤန့ၣ် အဝဲတလဲၤသးဒီးအဂ့ၢ်အကျိၤဘၣ်. အဝဲန့ၣ်သုးတြိၤခိၣ် မ့ၢ်မၤဝဲဒုးယၤခိၣ်အတၢ်မၤဒီး အဝဲန့ၣ်ဒုးယၤခိၣ်ခီန့ၣ် အတၢ်မၤတအိၣ်လၢၤဘၣ်. အိၣ်ဒီးကဘၣ်ဆ့ၣ်နီၤကွၢ်ကီတၢ်, မ့တမ့ၢ်ဘၣ်ခီဒီးကဘၣ်ဟဲက့ၤအိၣ်ခိးတၢ်လၢဟံၣ်န့ၣ် အခီပညီခီ နမ့ၢ် အဝဲန့ၣ်တမၤတဂၤလၢအတၢ်မၤဘၣ်, နမ့ၢ်တမၤတဂၤလၢအဝဲၤကျိၤဝဲၤလီၢ်ဝဲၤဒ့တၢ်ဝဲဘၣ်န့ၣ် အခီပညီခီ တလဲၤက့ၤသးဒီးအဂ့ၢ်အကျိၤဘၣ်. တၢ်ဝဲန့ၣ်တခါ အန့ၣ် ခီပညီခီန့ၣ် တၢ်တခါဝဲအံၤန့ၣ်န့ၣ် လီၤဆီဆီဒၣ်တၢ်လၢပ အဝဲန့ၣ် ဆၣ်ကဆီသုးတြိၤအပူၤန့ၣ်ခီန့ၣ်န့ၣ် ပကတဲမးလၢတၢ်အိၣ်သးခဲခဲအံၤခီဒုးတဂ့ၤဘၣ် ပနၢ်ပၢၢ်ဒၣ်ကယဲၢ်လီၤ. ပနၢ်ပၢၢ်ဒၣ်ခီ နာ်သက့န့ၣ် ဝဲၤကျိၤဝဲၤဒ့သ့ၣ်တဖၣ်အံၤန့ၣ် လၢအကရူၢ်ဒီးအကရၢဒၣ်ဝဲန့ၣ် အခီပညီက သုးတြိၤခိၣ်အိၣ်ဒီးအမူအဒါလၢကဘၣ်ဒုးအိၣ်ထီၣ်ဝဲ အခီပညီန့ၣ် ဆီလီၤပာ်လီၤအသံမ့ၢ်တသ့ဘၣ်နာ်က့န့ၣ် လၢ ဆီလီၤပတြီၤ ဒီးတသ့ဖဲအသ့ ဖဲအကြၢးန့ၣ် ကဘၣ်ဒုးအိၣ်ထီၣ်ဝဲအကရူၢ်အကရၢ နဲကသံၣ်ဝဲၤဒ့ နဲနီၣ်န့ၢ်ဖျါဝဲၤဒ့ အဒိ နဲဒၣ်အူကၠီဒီဆှၢ နဲဒၣ်ဝဲကဒဲလဲၣ် ဘ့ၣ်ဆှါ တၢ်သ့ၣ်တဖၣ်န့ၣ်ဂီၢ်န့ၣ် ကဘၣ်ဆီလီၤပာ်လီၤဝဲဒုးအိၣ်ထီၣ်ဝဲ ဆီလီၤအသံမ့ၢ်တန့ၢ်ဒံးဘၣ်သနာ်က့န့ၣ် ယၤယံၤပတြီၤအမူန့ၣ် ကဘၣ်အဝဲန့ၣ် ဒုးအိၣ်ထီၣ်ဝဲ အါန့ၢ်မးဒီးအခီပညီဃီန့ၣ် တၢ်ပကတဲလဲၣ် တၢ်ခဲလၢာ်ခဲဆ့န့ၣ် ကလဲၤသးဒီးအဂ့ၢ်အဝီ မ့ၢ်လီၤတိၢ်လီၤကး မ့ၢ်လီၤဃီနာ်က့ ကစှၤတစဲးအဒိ ပအဲၣ်ဒိးအဝဲန့ၣ်ပာ်ဖျါဒ်န့ၣ် ယအဲၣ်ဒိးပာ်ဖျါဒ်န့ၣ် မ့မ့ၢ်လၢသုးရ့ၣ်ခီန့ၣ်န့ၣ် အဝဲန့ၣ် သုးရ့ၣ်ခိၣ်တၢန့ၣ် အမူအဒါအိၣ်ဝဲဒၣ်ပှ့ၤဘီလဲၣ် အိၣ်ဝဲဒၣ်အဘီ 10 ဧါ အဒိ မ့မ့ၢ်သုးရ့ၣ်ခိၣ်ခံခီန့ၣ် အမူအဒါအိၣ်ဝဲဒၣ်ပှ့ၤဘီလဲၣ် ယဲၢ်ဘီဘၣ် န့ၣ် အဝဲန့ၣ် မ့မ့ၢ်သုးတြိၤခိၣ်ခီန့ၣ်န့ၣ် ကဘၣ်အဝဲန့ၣ် သမံသမိးကွၢ်ဆဲးကွၢ်ဝဲတၢ်အိၣ်သးလၢအခီပညီန့ၣ် ကသံၣ်ကသီဝဲၤဒ့ ကသံၣ်ကသီန့ၣ်အိၣ်ဧါ အဝဲန့ၣ် ကသံၣ်ဒ်သိးဒီး ကသံၣ်တၢ်စုတၢ်ပျၢ်အိၣ်ဧါ ကသံၣ်အဝဲန့ၣ်မၤတၢ်တၢ်သွံၣ်အိၣ်ဧါ ကသံၣ် အခီပညီ ကသံၣ်တမံၤဂ့ၤတမံၤဂ့ၤလၢလိၣ်ဘၣ်ဝဲန့ၣ် အခီပညီဝံၤဒီး ဒုးယၤပီးလီ သုးတၢ်ဖိတၢ်လံၤန့ၣ် အခီပညီကဘၣ်သမံသမိးဆဲးကွၢ်ဝဲ လိၣ်ဆံးအါ လိၣ်ဆံးစှၤ အိၣ်ဧါတအိၣ်ဧါ မ့ၢ်တအိၣ်ဘၣ်ခီန့ၣ်န့ၣ် အဝဲန့ၣ်န့ၣ် ကဘၣ်ဆှၢဒၣ်ဝဲဆူတၢ်ဖီခိၣ်ဆူလီၢ်ခၢၣ်သး တုၤလၢဆှၢဒၣ်ဝဲဆူလီၢ်ခၢၣ်သးဃီဒီး လီၢ်ခၢၣ်သး မၤစၢၤအီၤမ့ၢ်တန့ၢ်ဘၣ် မ့ၢ်တအိၣ်ဘၣ် အဒိ အန့ၣ်န့ၣ် အဝဲအမူအဒါဝံၤလံ မၤဝဲလၢအဂ့ၤကတၢၢ်လီၤ သမံသမိးကွၢ်ဝဲ ဆဲးကွၢ်ဝဲ လိၣ်ဘၣ်တၢ်ဝဲန့ၣ်တၢ်ဝဲအံၤ ဆှၢဒၣ်ဝဲဆူလီၢ်ခၢၣ်သးဒီး လီၢ်ခၢၣ်သးဃီန့ၣ် မၤစၢၤအီၤမ့ၢ်တန့ၢ်ဘၣ်န့ၣ် အဝဲဒၣ်အမူအဒါဝံၤလံ ဒီးလီၢ်ခၢၣ်သးနာ်က့ဒီး တမ့ၢ်လၢအဝဲအတၢ်ကမၣ်ကအိၣ်စ့ၢ်ကီးဘၣ် ခီဖျိလၢအဝဲအဂံၢ်အဘါတလၢဒံးဘၣ်ခီန့ၣ် မၤစၢၤဝဲတန့ၢ်ဘၣ် ပဘၣ်နၢ်ပၢၢ်အီၤန့ၣ် တၢ်လၢအဝဲန့ၣ် သုးတြိၤခီန့ၣ်န့ၣ် တၢ်လၢသုးရ့ၣ်ခီန့ၣ်န့ၣ် တၢ်လၢသုးရ့ၣ်ခီန့ၣ်န့ၣ် ကဘၣ်ကွၢ်ထီၣ်တၢ်ဆူ အဝဲန့ၣ် သုးက့အအိၣ် သုးရ့ၣ်န့ၣ် ကဘၣ်ကွၢ်ထီၣ်တၢ်ဆူ အဝဲန့ၣ် သုးက့အအိၣ် တၢ်လိၣ်တၢ်လဲၤမ့ၢ်အိၣ်န့ၣ် ကဘၣ်ဃ့ထီၣ်ဝဲဒီးသုးက့ သုးက့ခီန့ၣ်န့ၣ် ကဘၣ်ကွၢ်ထီၣ်က့ၤတၢ်ဆူသုးတြိၤအအိၣ် အဝဲန့ၣ် တၢ်လိၣ်တၢ်လဲၤမ့ၢ်အိၣ်န့ၣ် ကဘၣ်ဒုးသ့ၣ်ညါဝဲဒၣ်သုးတြိၤ လၢလိၣ်ဘၣ်မနုၤလိၣ်ဘၣ်မနုၤ ကဘၣ်ဒုးသ့ၣ်ညါဝဲသုးတြိၤ သုးတြိၤခီဒီး အဝဲအဖိအလံၤဃ့ထီၣ်တၢ်လံ ဆှၢထီၣ်တၢ်လံ မၤစၢၤဝဲမ့ၢ်တန့ၢ်ဘၣ်ခီန့ၣ် ကဘၣ်ကွၢ်ထီၣ်ကဒါက့ၤဒီးတၢ်လၢလီၢ်ခၢၣ်သး ကဘၣ်ဃ့ထီၣ်ကဒါက့ၤဝဲဒၣ်လၢလီၢ်ခၢၣ်သး ခဲခဲအံၤခီန့ၣ် တၢ်အိၣ်သးခီန့ၣ် တမ့ၢ်ဒ်န့ၣ်ဘၣ် ခဲခဲအံၤခီန့ၣ် ဖျါလၢ သုးတြိၤခီန့ၣ် က့ၤကွၢ်လီၤက့ၤဒၣ်လၢသုးရ့ၣ်အအိၣ်ကီး သုးရ့ၣ် အဝဲခီပညီကမၤစၢၤမ့ၢ်တန့ၢ်ဘၣ်မး လဲၤထီၣ်ကဒါက့ၤတၢ်ဆူလီၢ်ခၢၣ်သးခီန့ၣ် အခီပညီတၢ်ပကတဲဒ်လဲၣ်န့ၣ် တမ့ၢ်လၢအဝဲန့ၣ် ပဟဲလီၤသရၣ်သးခီတမ့ၢ်ဘၣ်မး ဘၣ်သ့ၣ်သ့ၣ်တၢ်တခါဝံၤန့ၣ် မ့ၢ်ပှၤဘၣ်မူဘၣ်ဒါအဲၣ်ဒိးဝဲဒၣ်လၢ ယရၤလီၤဒုးသ့ၣ်ညါဘၣ်ဒၣ်က့ၤဝဲဒၣ်ပှၤလၢဒီခိၣ်ရိၣ်မဲသ့ၣ်တဖၣ်ခီ ယတသ့ၣ်ညါဘၣ် ယဆိကမိၣ်န့ၣ် တၢ်အိၣ်သးကဖျါဘၣ်ယၤဒ်န့ၣ်တဒိၣ်တဆံး လၢတၢ်န့ၣ်အဃိဒီး အဝဲန့ၣ် ပမ့ၢ်တမၤအီၤဒ်န့ၣ်ဘၣ်န့ၣ် လၢယတၢ်ပာ်ဖျါတခါအံၤ လၢဆၣ်ကဆီသုးတြိၤအပူၤ လၢဆၣ်ကဆီသုးတြိၤအဟီၣ်ကဝီၤပူၤ အသုးရ့ၣ်အသုးဒ့သ့ၣ်တဖၣ်အပူၤန့ၣ် တၢ်မ့ၢ်တလဲၤသးဒ်အံၤ ဒ်အဝဲန့ၣ်တၢ်ဆီလီၤပာ်လီၤဝဲအံၤအသိးဘၣ်န့ၣ်ဒီး အဝဲခီပညီကတၢ်ကအုကစွါမ့ၢ်ဂ့ၤ တၢ်ဖုးထံးဖုးထီမ့ၢ်ဂ့ၤ အဝဲန့ၣ် ဟဲအိၣ်ထီၣ်ဝဲသ့ အိၣ်ထီၣ်ဝဲဒၣ်သ့လၢတၢ်န့ၣ်အဃိဒီး တၢ်မ့ၢ်တဘၣ်ဘၣ်ဒီး အခီပညီခီန့ၣ် လၢပကမၤလိန့ၢ်က့ၤတၢ်လၢ ပတၢ်မၤအပူၤမး ပှၤကိးဂၤဒဲးန့ၣ် ပှၤကီၤလၤဝါဖိနာ်က့န့ၣ် မၤဝဲဒ်န့ၣ် အဝဲသ့ၣ်န့ၣ် မၤလိန့ၢ်က့ၤတၢ်လၢအတၢ်ဖံးတၢ်မၤအပူၤ မ့ၢ်ယတၢ်ခါအံၤတဘၣ်ဘၣ်မးလဲၣ်န့ၣ် အဝဲခီပညီကီလၢခံကီ ဟဲက့ၤမၤဘၣ်က့ၤဝဲဒၣ် ဆဲးလဲၤက့ၤဝဲဒ်န့ၣ် ဘၣ်မနုၤအဃိလဲၣ် လၢခံကတၢၢ်ခီန့ၣ် တၢ်ကတိၤဒိအိၣ်ဝဲဒၣ်ကအံၤမး အဝဲန့ၣ် တၢ်လၢတၢ်ကမၣ် တၢ်လၢတၢ်ကမၣ်ခီန့ၣ်န့ၣ် ကဲထီၣ်က့ၤဝဲဒၣ်လၢတၢ်ဘၣ်အသရၣ်မး တၢ်ကမၣ်န့ၣ် ကဲထီၣ်က့ၤဝဲဒၣ်လၢတၢ်ဘၣ်အသရၣ်ကီ မ့ၢ်မးလၢတၢ်ဘၣ်န့ၣ် ကကဲသရၣ်တမ့ၢ်ဘၣ် တၢ်ကမၣ်န့ၣ် ကဲက့ၤလၢသရၣ်ကီ တၢ်ကမၣ်န့ၣ် ကဲက့ၤလၢတၢ်ဘၣ်အသရၣ် လၢတၢ်န့ၣ်အဃိဒီး လၢလီၢ်ခံကီန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒၣ်က့ၤပှၤတီခိၣ်ရိၣ်မဲကိးဂၤဒဲးလၢ အခီပညီကပကတူၢ်လိာ်သကိးတၢ်ဟ့ၣ်ကူၣ်ဟ့ၣ်ဖးဒီး ပကမၤသကိးလၢအဂ့ၤကတၢၢ် ဒီးသူၣ်ဒူသးမုၢ်သံၣ်ဘိလၢသူၣ်ဟးဂီၤသးဟးဂီၤသ့ၣ်တဖၣ်န့ၣ် သူၣ်ဟးဂီၤသးဟးဂီၤတဂ့ၤ ပခိၣ်ပနၢ်အိၣ်ဒံး လၢကကဟုကယာ်ဒီးအံးထွဲကွၢ်ထွဲပှၤန့ၣ် ခိၣ်နၢ်အိၣ်ဒံးလီၤ. လၢတၢ်န့ၣ်အဃိဒီး သူၣ်ဟးဂီၤသးဟးဂီၤနီတဂၤတဂ့ၤ ဒီး လီၤဆီဆီဒၣ်တၢ် ကီၢ်သူလ့ၤသူၣ်ဘီၣ်သးစၢ် ကီၢ်သူလ့ၤ youth ဒုးအိၣ်ထီၣ်သးလံ ကီၢ်သူလ့ၤပှၤမုၢ်ကရၢဒုးအိၣ်ထီၣ်သးလံ ပကအိၣ်ကတဲာ်ကတီၤသးလၢ ဘူးဖိစ့ဖိ တဂၤတပီၢ်မ့ၢ်ဂ့ၤ တဂၤဟံၣ်တဖျၢၣ်တပီၢ်မ့ၢ်ဂ့ၤ ဒီးအဝဲန့ၣ်ကီၢ်သူလ့ၤ အဝဲန့ၣ် ထံဖိကီၢ်ဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ လၢဆီၣ်ထွဲကီၢ်သူလ့ၤ KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် က အိၣ်ကတဲာ်ကတီၤသးလၢတၢ်တိစၢၤမၤစၢၤ တၢ်ဆီၣ်ထွဲမၤစၢၤန့ၣ်မ့ၢ်ဒၣ် ပတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဆီၣ်သခူဒီးလၢတကတီၢ်ညါအံၤန့ၣ်လီၤ. လၢခံကတၢၢ်ခီန့ၣ် ယအဲၣ်ဒိးတဲလၢ ယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.